Hello ကိးဂၤဒဲးနီၤ, တနံၤညါအံၤန့ၣ် လါ November 18 သီ 2020 နီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးယကျဲးစၢး set up ဝဲဒၣ်မုၢ်က live လဲၤလူၤနီၤ, တဘျီတခီၣ်န့ၣ် အတမၤတၢ်မုာ်နီၣ်ဘၣ် ထံၣ်ယ connect ဝဲဒၣ် camera ဒီး phone ဖျၢၣ်န့ၣ် အတန့ၢ်ဘၣ်အဃိသတးန့ၣ် တံာ်တာ်ယံၤတစဲးနီၤ. ဒ်လဲၣ်ဂ့ၤသ့ၣ်နီၤ, ခဲအံၤတၢ်ကစီၣ်လၢကဟ့ၣ်ခီဟ့ၣ်နီၤန့ၣ် ဘၣ်ဃးဝဲဒၣ်လၢ US election နီၤ, အမဲရကၤတၢ်ဃုထၢနီၤ တဝံၤတကတၢၢ်ဒံးဘၣ်နီၤ. ဒီးတၢ်ကစီၣ်န့ၣ် ဘၣ်ဃးဝဲဒၣ်လၢ Trump campaign မ့ၢ်နီၤ, ကီၢ်ခိၣ် Donald Trump အ campaign န့ၣ်နီၤ, အဝဲသ့ၣ် အဝဲန့ၣ် ဃုဝဲဒၣ်လၢကမၢဝဲဒၣ် Wisconsin ကီၢ်စဲၣ်န့ၣ် ကဂံၢ်ကဒါက့ၤဝဲဒၣ်တၢ်ဖးအသီတဘျီမ့ၢ်နီၤ. Hello ကပီၤၡံ, Hello ကယၤသီဧါ, Sunny, hello, hello ကိးဂၤဒဲး, ဒီးပကွၢ်စၢၤဘၣ်နီၤ, တဲဒၣ် President Donald Trump is to seek a partial recount of vote in the state of Wisconsin နီၤ, which his rival Joe Biden is projected to win by 20,000 votes နီၤ. တဲဝဲဒၣ်လၢအဝဲန့ၣ် Wisconsin န့ၣ်နီၤ, ပ project ဃာ်ဝဲဒၣ်လၢ Joe Biden န့ၣ် နၢၤဝဲဒၣ်တၢ်ဖးနီၤ, န့ၢ်ဝဲဒၣ်တၢ်ဖးအါန့ၢ်ဒံးဝဲဒၣ် Donald Trump န့ၣ်နီၤ, 20000 ညါနီၤ. ဘျီဒ်န့ၣ် Donald Trump ဒ်န့ၣ် အဝဲကဃုဝဲဒၣ်လၢနီၤ, ကမၢဝဲဒၣ်လၢ Wisconsin တၢ်လီၢ်တနီၤ လၢပှၤဟ့ၣ်တၢ်ဖးတၢ်လီၢ်တနီၤန့ၣ် ကဂံၢ်ကဒါက့ၤဝဲဒၣ်တၢ်ဖးနီၤ. ဒီးတဲဝဲဒၣ်တနံၤညါအံၤန့ၣ်နီၤ, ကဲဝဲဒၣ်အကတၢၢ်တနံၤလၢ ကီၢ်ခိၣ် Donald Trump အဂီၢ်လၢနီၤ, မ့ၢ်အဲၣ်ဒိးဝဲဒၣ်လၢ Wisconsin ဂံၢ်က့ၤတၢ်ဖးန့ၣ်နီၤ, မ့ၢ်ဝဲဒၣ်တၢ်ခွဲးတၢ်ယာ်လၢအကတၢၢ်တနံၤမ့ၢ်နီၤ, လၢ Wisconsin တၢ်ဘျၢအဖီခိၣ်မ့ၢ်နီၤ. အဃိသတးန့ၣ် တဲဒၣ်တနံၤညါအံၤန့ၣ် တချုးဒံးဝဲဒၣ်လၢပှၤပာ်လီၤဝဲဒၣ် deadline မ့ၢ်နီၤ, တချုးဒံးလၢပှၤပတုာ်ဒံးဘၣ်န့ၣ်နီၤ, ကီၢ်ခိၣ် Donald Trump အ campaign မ့ၢ်နီၤ, အဝဲအဲၣ်ဒိးဝဲဒၣ်လၢ Milwaukee ဒီး Dane နီၤ, အဝဲန့ၣ် county ခံခါန့ၣ်နီၤ, ကက့ၤဂံၢ်ကဒါက့ၤဒၣ်တၢ်ဖးမ့ၢ်နီၤ. ဒီးတဲဝဲဒၣ်လၢ ကီၢ်ခိၣ် Donald Trump ဒ်န့ၣ်နီၤ, အဝဲတဲဝဲဒၣ်လၢ fraud အဝဲန့ၣ် voter fraud န့ၣ်မ့ၢ်နီၤ, အိၣ်နီၤ, အဝဲဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ် အဝဲရၤလီၤဝဲဒၣ် စးထီၣ်ဝဲဒၣ်လၢတၢ်ကစီၣ် ပာ်လီၤဝဲဒၣ်လၢအဝဲ ရှုံးဝဲဒၣ်တၢ်ဃုထၢန့ၣ်နီၤ, အဝဲတဲဒၣ်လၢ တၢ်လံၣ်တၢ်လီအဃိအဝဲရှုံးမ့ၢ်နီၤ. ဒီးအဝဲန့ၣ် မ့မ့ၢ်ဒၣ်လၢ Joe Biden ဒ်န့ၣ် အဝဲတဲဝဲဒၣ်မ့ၢ်နီၤ, Donald Trump မၤယံာ်မၤနီၢ်သးလၢကဟ့ၣ်လီၤက့ၤတၢ်စိကမီၤန့ၣ်နီၤ, ကကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲကရဲၣ်ကျဲၤဝဲဒၣ်တၢ်ဒ်သိးလၢ ပှၤကမၤလီၤမၢ်ဝဲဒၣ် COVID-19 တၢ်ဆါအဂီၢ်နီၤ. အဃိသတးန့ၣ် တနံၤညါအံၤဟီဒ်န့ၣ် ကီၢ်ခိၣ် Donald Trump အ campaign ဟီဒ်န့ၣ် အဝဲသ့ၣ် file ဝဲဒၣ် lawsuit မ့ၢ်နီၤ, တီထီၣ်ဝဲဒၣ်အဝဲန့ၣ် ကွီၢ်မ့ၣ်မ့ၢ်နီၤ, လိာ်ကွီၢ်ဝဲဒၣ်နီၤ, လၢအဝဲန့ၣ် Wisconsin တၢ်လီၢ်တနီၤန့ၣ်နီၤ ကက့ၤဂံၢ်က့ၤဒၣ်တၢ်ဖးမ့ၢ်နီၤ. ဒီး Wisconsin ဖဲန့ၣ်န့ၣ်နီၤ, အဝဲန့ၣ် Joe Biden န့ၢ်တၢ်ဖးအါတကါဘၣ်, မ့ၢ်ကွၢ်လၢထံကီၢ်ဒီဘ့ၣ်န့ၣ် အဝဲန့ၢ်ဝဲဒၣ်တၢ်ဖးအါဒိၣ်န့ၢ်ဒံး Donald Trump န့ၣ် 5.6 ကကွဲၢ်မ့ၢ်နီၤ, 5.6 million မ့ၢ်နီၤ, မ့ၢ်ဝဲဒၣ် 3.6% မ့ၢ်နီၤ, 3.6 မျးကယၤမ့ၢ်နီၤ. ဒီး Joe Biden ဒိးန့ၢ်ဘၣ်ဝဲဒၣ် electoral vote န့ၣ်နီၤ, 306 ခါ, ဒီး Donald Trump နီၤ, Mister Trump ဒိးန့ၢ်ဘၣ်ဝဲဒၣ် 232, ဒီးသုနီၣ်ဘၣ်ဝဲဒၣ်မ့ၢ်ဧါနီၤ, ကန့ၢ်ဘၣ်ဝဲ ကနၢၤဝဲဒၣ်တၢ်ဖးအဂီၢ်န့ၣ် ခၢၣ်စးတဂၤန့ၣ် ကဘၣ်ဒိးန့ၢ်ဘၣ်ဝဲဒၣ် 270 မ့ၢ်နီၤ. အဃိသတးန့ၣ် တုၤလၢခဲအံၤဒၣ်လဲာ် Donald Trump ဒိးန့ၢ်ဘၣ်ဝဲဒၣ် 232, ဒီး Joe Biden ဒိးန့ၢ်ဘၣ်ဝဲဒၣ် 306 မ့ၢ်နီၤ. ဒီးတဲဝဲဒၣ်ဒ်သိးကီၢ်ခိၣ် Donald Trump ကနၢၤအဂီၢ်န့ၣ်မ့ၢ်နီၤ, အစှၤကတၢၢ်န့ၣ် အဝဲကဘၣ်နၢၤဝဲဒၣ် ကဘၣ်နၢၤဝဲဒၣ်ကီၢ်စဲၣ်သၢဘ့ၣ်မ့ၢ်နီၤ. အဃိသတးန့ၣ် ကီၢ်စဲၣ်ခဲအံၤပှၤဂံၢ်တၢ်ဖးဝံၤလံနီၤ, အဝဲမ့ၢ်ကနၢၤအဂီၢ်န့ၣ်နီၤ ဘၣ်မ့ၢ်ဝဲဒၣ်လၢ ကီၢ်စဲၣ်သၢဘ့ၣ်လၢပှၤဂံၢ်, ကီၢ်စဲၣ်လၢပှၤဂံၢ်တၢ်ဖးဝံၤအကျါမ့ၢ်နီၤ အစှၤကတၢၢ်သၢဘ့ၣ်န့ၣ်နီၤ မ့ၢ်က့ၤဂံၢ်ကဒါက့ၤဒီး Donald Trump မ့ၢ်နၢၤဝဲဒၣ်သၢဘ့ၣ်အစှၤကတၢၢ်မးန့ၣ် အဝဲကနၢၤဝဲဒၣ်တၢ်ဃုထၢမ့ၢ်နီၤ. အဃိသတးန့ၣ် တဲဝဲဒၣ်မ့မ့ၢ်ဝဲဒၣ်လၢ Georgia န့ၣ် ဒ်အဝဲဃ့ထီၣ်ဝဲဒၣ်အသိးမ့ၢ်နီၤ ပှၤက့ၤဂံၢ်ကဒါက့ၤဝဲဒၣ်တၢ်ဖးဝံၤလံ, ဒီးပှၤထံၣ်န့ၢ်ဝဲဒၣ်တၢ်ဖးန့ၣ် ပှၤဂံၢ်န့ၣ်နီၤ အိၣ်ဝဲဒၣ်လၢ Donald Trump အဂီၢ်ဒီး Joe Biden အဂီၢ်ခဲလၢာ်အဃိသတးန့ၣ် စံးတၢ်န့ၣ်တၢ်လံၣ်တၢ်လီတအိၣ်ဘၣ် ဒီးပှၤက့ၤဂံၢ်ဝဲဒၣ်ဒ်အံၤန့ၣ်နီၤ မၤအါထီၣ်စ့ၢ်ကီးဝဲဒၣ် Joe Biden အတၢ်ဖးမ့ၢ်နီၤ မၤအါထီၣ် Donald Trump အတၢ်ဖးက့ၤ ဒ်လဲၣ်ဂ့ၤနီၤ Joe Biden န့ၣ် တလဲလဲန့ၣ် အဝဲအတၢ်ဖးအါန့ၢ်ဒံးဝဲဒၣ် Donald Trump လၢ Georgia န့ၣ်လီၤ. ဒီး လၢ Wisconsin အီၤဒ်န့ၣ် တၢ်ကဲထီၣ်သးဒ်လဲၣ်နီၤ. တဲဒၣ်လၢ Wisconsin န့ၣ်နီၤ တၢ်ဘျၢအိၣ်ဝဲဒၣ်လၢနီၤ Donald Trump အဝဲဃ့ထီၣ်ဝဲဒၣ်လၢပှၤက့ၤဂံၢ်က့ၤဝဲဒၣ်တၢ်ဖးန့ၣ်သ့မ့ၢ်နီၤ. ခီဖျိဝဲဒၣ်လၢတၢ်ဖးကွၢ်လိာ်သးလၢခၢၣ်စးခံဂၤဘၢၣ်စၢၤန့ၣ် ကၢ်န့ၢ်ဒ်သမ္လကယၤ ဒီးအါန့ၢ်ဒ်ဝဲဒၣ် 0.25% မ့ၢ်နီၤ. အဃိသတးန့ၣ် အဝဲမၢဝဲဒၣ်ပှၤက့ၤဂံၢ်ဒါက့ၤသ့ ဘၣ်ဆၣ်ဒီးအဝဲကဘၣ်ဟ့ၣ်ဝဲဒၣ် တၢ်လၢာ်ဘူၣ်လၢာ်စ့ၤလၢပှၤဂံၢ်ဝဲဒၣ်တၢ်ဖးခဲလၢာ်ဝဲအံၤနီၤ. ဒီးတဲဝဲဒၣ်လၢ Wednesday န့ၣ်နီၤ အဝဲန့ၣ် state official မ့ၢ်နီၤ အဝဲန့ၣ် Wisconsin ကီၢ်စဲၣ်မူဒါခိၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်စ့န့ၣ်နီၤ သၢကကွဲၢ်လၢ Trump အ campaign မ့ၢ်နီၤ သၢကကွဲၢ်နီၤ လၢကက့ၤဂံၢ်ကဒါက့ၤဝဲဒၣ်တၢ်ဖးနီၤ. ဒီးတဲဝဲဒၣ်ဘၣ်ဂံၢ်ကဒါက့ၤဝဲဒၣ်လၢခံနွံအတီၢ်ပူၤမ့ၢ်နီၤ. ဒီး Wisconsin Election Commission အီၤဒ်န့ၣ်နီၤ အဝဲတဲဝဲဒၣ်လၢ ကက့ၤဂံၢ်က့ၤဝဲဒၣ်တၢ်ဖးခဲလၢာ်ခဲဆ့အဂီၢ်န့ၣ်နီၤ ကလီၤလိၣ်ဝဲဒၣ်စ့န့ၣ်နီၤ နွံကကွဲၢ်ညါနီၤ. အဃိသတးန့ၣ် တမ့ၢ်ဝဲဒၣ်တၢ်ဘီၣ်တၢ်ညီဘၣ် နက့ၤဂံၢ်က့ၤတၢ်ဖးတဘျီဘျီ ဘၣ်ဆၣ်ဒီး အဝဲန့ၣ်တၢ်လၢာ်ဘူၣ်လၢာ်စ့ၤန့ၣ် Donald Trump အ campaign ဘၣ်ဟ့ၣ်လီၤဝဲအဃိသတးန့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. အဝဲသးလီပှၤက့ၤဂံၢ် ဒီးဒ်တၢ်ဘျၢဟ့ၣ်တၢ်ခွဲးတၢ်ယာ်အသိး ပှၤကက့ၤဂံၢ်န့ၢ်အီၤနီၤ. ဘျီဒ်န့ၣ် တမ့ၢ်လၢအဝဲကမၢဝဲဒၣ်ပှၤဂံၢ်က့ၤဝဲဒၣ်တၢ်လီၢ်ခဲလၢာ်ခဲဆ့ဘၣ်. အဝဲကမၢဝဲဒၣ်ပှၤဂံၢ်ကဒါက့ၤလၢ Milwaukee ဒီး Dane နီၤ တၢ်လီၢ်ဖဲန့ၣ်နီၤ ယကိးဒၣ်ဘၣ် DANA DANE မ့ၢ်နီၤ ပှၤလၢအိၣ်လၢ Wisconsin တဖၣ် ယကိးမ့ၢ်ကမၣ်န့ၣ် ဘီဘၣ်ယၤနီၤ. ဒီးတဲဝဲဒၣ်ညီနုၢ်န့ၣ်မ့ၢ်နီၤ တၢ်လီၢ်ဖဲန့ၣ်န့ၣ်နီၤ အါတက့ၢ်ပှၤတဖၣ်မ့ၢ်ဝဲဒၣ် Democrat တဖၣ်နီၤ. ဒီး တၢ်လီၢ်ဖဲန့ၣ်န့ၣ်နီၤ Joe Biden န့ၢ်ဘၣ်ဝဲဒၣ်တၢ်ဖးန့ၣ်နီၤ အါဒိၣ်န့ၢ်ဒံးဝဲဒၣ် Donald Trump န့ၣ်နီၤ 134,357 နီၤ. အဃိသတးန့ၣ် နမ့ၢ်ကွၢ်ဒၣ်ကီၢ်စဲၣ်တဘ့ၣ်တဘ့ၣ်န့ၣ်နီၤ Joe Biden န့ၣ် ဘၣ်မနုၤဃိအဝဲနၢၤလဲၣ်. နမ့ၢ်ကွၢ်ဒၣ်လၢကီၢ်စဲၣ်နီၤ တနီၤနီၤန့ၣ် ဂီၤကၠိလီၤ ဘၣ်ဆၣ်ဒီးလၢကျဲမနုၤဃိ Joe Biden နၢၤလဲၣ် အကဲဝဲဒၣ်ကအံၤ ဒ်သိးယဟ့ၣ်အဒိနီၤ လၢ Minnesota န့ၣ်နီၤ နမ့ၢ်ကွၢ်န့ၣ်နီၤ ကီၢ်စဲၣ်န့ၣ်နီၤ ဒီဘ့ၣ်ဃၣ်ဃၣ်န့ၣ်နီၤ အဂီၢ်နီၤ စံးတၢ်န့ၣ်ကဲဒၣ်ပှၤ support ဝဲဒၣ်ကီၢ်ခိၣ် Donald Trump ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ်လၢဝ့ၢ်ဖးဒိၣ်ဒ်သိး Minneapolis Saint Paul Duluth ဝ့ၢ်ဖးဒိၣ်ဒ်န့ၣ်သ့ၣ်န့ၣ်နီၤ အဝဲန့ၣ် Joe Biden ပှၤ support ဒၣ် Joe Biden အါ ဒီးနမ့ၢ်ကွၢ်ဒၣ် population နီၤ ပှၤနီၣ်ဂံၢ်လၢ အဝဲန့ၣ်ခိခိၣ်တၢ်လီၢ်ဝ့ၢ်လၢအထံဆၢပာ်ဖှိၣ်ခဲလၢာ်ခဲဆ့န့ၣ် ကၢ်ဒိၣ်န့ၢ်ဒံးဝ့ၢ်သၢဖျၢၣ်န့ၣ်ပာ်ဖှိၣ်မ့ၢ်နီၤ လၢတၢ်န့ၣ်အဃိန့ၣ်နီၤ Joe Biden နၢၤဝဲနီၤ. အဃိသတးန့ၣ် သုကွၢ်ဝဲဒၣ်မ့ၢ်ဧါနီၤ ယထံၣ်ဒၣ်ပှၤနီၤပျးလီၤဝဲဒၣ်ဟီၣ်ခိၣ်ဂီၤလၢ နထံၣ်ဧါ အဝဲအံၤန့ၣ် ဂီၤဒီဒူၣ်ဒီး ဘၣ်မနုၤဃိ Donald Trump ရှုံးလဲၣ်နီၤ မ့ၢ်လၢပှၤလံၣ်အီၣ်တၢ်အဃိ တမ့ၢ်ဘၣ် အဝဲန့ၣ် နကထံၣ်ဝဲဒၣ်ဟီၣ်ခိၣ်ဂီၤန့ၣ် အဂီၤဒီဒူၣ် ကီၢ်စဲၣ်လၢတၢ်ခၢၣ်သးဆၢန့ၣ် population ကၢ်လီၤ. ဒီးလၢအလါဒ်သိး Florida နီၤ ဒီး Washington ဒူၣ်န့ၣ် အဝဲန့ၣ် population န့ၣ် အါဒိၣ်န့ၢ်ဒံးတၢ်လီၢ်ဆၢန့ၣ် အဃိသတးန့ၣ်မ့ၢ်နီၤ Joe Biden န့ၣ် နၢၤဝဲဒၣ်တၢ်လီၢ်ဆၢ ဘၣ်ဆၣ်ဒီးတၢ်လီၢ်လၢအနၢၤဝဲဆၢန့ၣ် ပှၤနီၣ်ဂံၢ်န့ၣ် အိၣ်အါဒိၣ်န့ၢ်ဒံးတၢ်လီၢ်လၢ Donald Trump နၢၤဝဲဒၣ်တဖၣ်မ့ၢ်နီၤ လၢတၢ်န့ၣ်အဃိအဝဲနၢၤဝဲမ့ၢ်နီၤ. ဒီးအဝဲန့ၣ် ပှၤတနီၤနီၤတဲယၤမ့ၢ်နီၤ တဲဝဲဒၣ်လၢ နတထံၣ်ဘၣ်ဟီ ပှၤလံၣ်အီၣ်တၢ်ဖးနီၤ တဲဝဲဒၣ် Donald Trump နၢၤမ့ၢ်နီၤ. ယတထံၣ်တမ့ၢ်ဘၣ်နီၤ အဝဲန့ၣ် ပှၤလၢအတထံၣ်န့ၣ်မ့ၢ်ဒၣ် Republican သ့ၣ်တဖၣ်လီၤ. ဘၣ်မနုၤဃိလဲၣ် အဝဲန့ၣ် တပာ်ဖျါထီၣ်တၢ်အုၣ်ကီၤဘၣ်နီၤ. ဒီးတမ့ၢ်လၢယၤယထံၣ်နၤနထံၣ်ဘၣ်နီၤ. ဒီးအဝဲအံၤန့ၣ် တမ့ၢ်ဒၣ်ထံကီၢ်ကလီကလးဘၣ်. ထံကီၢ်တဘ့ၣ်န့ၣ် အိၣ်ဝဲဒၣ်ဒီးအပၢပြးန့ၣ် အဒ့လီၤဆီလိာ်သးဒီး အဒ့တဖၣ်န့ၣ် အိၣ်ဝဲဒၣ်ဒီးအစိကမီၤလၢလၢပှဲၤပှဲၤအဒိ FBI န့ၣ် အိၣ်ဒီးအစိကမီၤလၢလၢပှဲၤပှဲၤနီၤ. အဃိသတးန့ၣ် ကီၢ်စဲၣ်သ့ၣ်တဖၣ်စ့ၢ်ကီး အိၣ်ဒီးအစိကမီၤလၢလၢပှဲၤပှဲၤနီၤ. ဒီးအဝဲန့ၣ် အဝဲသ့ၣ်မ့ၢ်ထံၣ်ဝဲဒၣ်တၢ်အုၣ်ကီၤသပှၢ်တၢၢ်လၢအဝဲန့ၣ်ပှၤလံၣ်အီၣ်တၢ်ဖးန့ၣ် အဝဲသ့ၣ်တမ့ၢ်လၢကဆၢထၢၣ်ကွၢ်ဝဲဘၣ်မ့ၢ်နီၤ. အဃိသတးန့ၣ် နမ့ၢ်ကွၢ်လၢန့ၣ်တပၤန့ၣ်နီၤ တမ့ၢ်လၢပတထံၣ်ဝဲဒၣ်ပှၤလံၣ်အီၣ်လီတၢ်ဖးဘၣ်. ပှၤတထံၣ်နီတဂၤလၢပှၤလံၣ်အီၣ်တၢ်ဖးဘၣ်. ပှၤထံၣ်ဒၣ်လီၤလၢ Donald Trump supporter ခီဖျိလၢ Donald Trump တဲအီၤအဃိ တမ့ၢ်လၢတၢ်အုၣ်ကီၤအိၣ်ဘၣ်နီၤ. ဒီး ဘၣ်မနုၤဃိလၢပှၤလံၣ်အီၣ်တၢ်ဖးတအိၣ်ဘၣ်လဲၣ်နီၤ. ညီနုၢ်န့ၣ် တၢ်ဖးန့ၣ်ပှၤဂံၢ်ဝဲန့ၣ် အဒိၣ်အဆံးန့ၣ် အကမၣ်အိၣ်လီၤနီၤ. တမ့ၢ်ထဲလၢကီၢ်အမဲရကၤဘၣ်နီၤ. စဲးမ့ၢ်ဂ့ၤ တၢ်ပှၤကညီမ့ၢ်ဂ့ၤ တမံၤလၢ်လၢ်မၤတၢ်န့ၣ် အဘၣ်နီၤ 100% န့ၣ် တအိၣ်ဘၣ်မ့ၢ်နီၤ. အဃိသတးန့ၣ် အလဲၤကမူၣ်ကမၣ်သးတစဲးတမှဲၤန့ၣ် အိၣ်လီၤ. အဒိဒ်သိးအဝဲမၢဝဲဒၣ်ပှၤ Georgia က့ၤဂံၢ်ကဒါက့ၤ Georgia က့ၤဂံၢ်ကဒါက့ၤအီၤန့ၣ် တလဲလဲ Joe Biden အတၢ်ဖးနီၣ်ဂံၢ်အါလီၤနီၤ. ဒီးတဲဝဲဒၣ်ခဲအံၤတဘျီန့ၣ်မ့ၢ်နီၤ အဝဲမၢဝဲဒၣ်လၢ Wisconsin ကက့ၤဂံၢ်က့ၤန့ၣ်နီၤ တမ့ၢ်ဝဲဒၣ်လၢအဝဲအဲၣ်ဒိး proof ဝဲဒၣ်လၢအဝဲန့ၢ်ဘၣ်ဝဲဒၣ်တၢ်ဖးဘၣ်. အဝဲအဲၣ်ဒိး proof ဝဲဒၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ အဝဲန့ၣ်ပှၤလံၣ်အီၣ်တၢ်ဖးမ့ၢ်နီၤ. ဒ်လဲၣ်ဂ့ၤဂ့ၤသ့နီၤ အဝဲန့ၣ် ထံကီၢ်ဒီဘ့ၣ်နီၤ ပှၤအဝဲန့ၣ် တၢ်ဃုထၢမူဒါခိၣ်နီၤ လၢအမ့ၢ်ဒၣ် cyber security အမူဒါခိၣ်နီၤ အဝဲဃုထံၣ်သ့ၣ်ညါဒီးတဲဝဲဒၣ် တၢ်ဃုထၢတဘျီညါအံၤန့ၣ် တၢ်လံၣ်အီၣ်လီအီၣ်တအိၣ်ဘၣ်နီၤ. လၢအဝဲတဲဒ်န့ၣ်အဖီခိၣ်န့ၣ် Donald Trump ထုးထီၣ်ကွံာ်အီၤလၢအမူဒါမ့ၢ်နီၤ. အဃိသတးန့ၣ် မ့ၢ်မတၤကမၣ်လဲၣ် မတၤကဘၣ်လဲၣ်အီၤဒ်န့ၣ် ပတသ့ၣ်ညါဘၣ်နီၤ. တၢ်လၢကီၢ်ခိၣ်မ့ၢ်ထီၣ်အသီတဂၤဒ်န့ၣ် ပသ့ၣ်ညါလီၤ အဝဲန့ၣ်မ့ၢ်တၢ်ဘၣ်အဃိ အဝဲထီၣ်လီၤ. ဘၣ်မနုၤဃိလဲၣ် ကီၢ်အမဲရကၤတမ့ၢ်ထံကီၢ်လၢအကလီကလးဘၣ်. နကလံၣ်အီၣ်လီအီၣ်တၢ်လၢပှၤကမျၢၢ်အမဲာ်ညါန့ၣ်နီၤ တမ့ၢ်တၢ်ညီစ့ၢ်ကီးဘၣ်မ့ၢ်နီၤ. ဒီးဒ်တဲတ့ၢ်အသိးလီၤ တၢ်စိကမီၤန့ၣ် အိၣ်ဝဲဒၣ် judicial branch လၢအမ့ၢ်ဝဲဒၣ်စံၣ်ညီၣ်ပီတ့ကရၢနီၤ, ဒီး Congress အိၣ် Senate အိၣ်နီၤ. တၢ်အုၣ်ကီၤမ့ၢ်အိၣ်လၢအပှဲၤန့ၣ် တမ့ၢ်လၢမတၤမးကဆၢထၢၣ်ဒ်န့ၣ်ဘၣ်. တၢ်အုၣ်ကီၤမ့ၢ်အိၣ်လၢအပှဲၤလၢ Donald Trump ကြၢးနၢၤန့ၣ် တမ့ၢ်လၢယကတဲစ့ၢ်ကီးလၢ Joe Biden ကြၢးနၢၤဘၣ်. တၢ်အုၣ်ကီၤမ့ၢ်အိၣ်န့ၣ် ပှၤကိးဂၤဒဲးကဘၣ်တူၢ်လိာ်ဝဲလီၤ. အဝဲန့ၣ်မ့ၢ်ဝဲဒၣ် democracy မ့ၢ်နီၤ. အဃိသတးန့ၣ် ကီၢ်ခိၣ် Donald Trump အ lawyer အီၤဒ်န့ၣ်နီၤ လၢအဝဲန့ၣ် Wisconsin အဂီၢ် အဝဲကက့ၤမၢပှၤဂံၢ်က့ၤတၢ်ဖးန့ၣ် တၢ်ဆၢကတီၢ်န့ၣ် အိၣ်တ့ၢ်ဒၣ် Wednesday တနံၤညါအံၤလီၤနီၤ. အဃိသတးန့ၣ်နီၤ အဝဲသ့ၣ်တီထီၣ်ဝဲဒၣ်လၢပှၤက့ၤက့ၤဂံၢ်က့ၤဝဲဒၣ်တၢ်ဖးနီၤ. ဒီးအဝဲန့ၣ် ဘၣ်ဃးဝဲဒၣ်လၢကီၢ်စဲၣ်အဂၤလၢကီၢ်ခိၣ် Donald Trump အဝဲန့ၣ် လိာ်ကွီၢ်ဝဲသ့ၣ်တဖၣ်မ့ၢ်နီၤ တၢ်အိၣ်သးအိၣ်ဝဲဒၣ်ဒ်လဲၣ်နီၤ ပကကွၢ်စၢ်ဝဲမ့ၢ်နီၤ. ဒီးအဝဲန့ၣ်တဲဝဲဒၣ်နီၤ လၢ Georgia န့ၣ်နီၤ Georgia န့ၣ် အဝဲသ့ၣ်က့ၤဂံၢ်က့ၤတၢ်ဖးဝံၤလံ ဘၣ်ဆၣ်ဒီးနီၤ အိၣ်ဒၣ်လီၤလၢအဝဲသ့ၣ်ကဘၣ်မၤရှဲက့ၤဝဲဒၣ်တၢ်ဖးဆၢမ့ၢ်နီၤ. ဂံၢ်ဝဲဒၣ်အီၤဒ်န့ၣ်ဝံၤလံ ဂံၢ်ဒီးထံၣ်န့ၢ်ဝဲဒၣ်လၢ တလၢလဲန့ၣ် Joe Biden တၢ်ဖးနီၣ်ဂံၢ်အါ ဘၣ်ဆၣ်ဒီးအဝဲသ့ၣ်ကဘၣ်တဲလီၤ ကဘၣ်ရှဲပၠးလီၤဂ့ၤဒံးဝဲဒၣ်လၢအဝဲန့ၣ်ပှၤကမျၢၢ်ဒီးလၢတၢ်ကစီၣ်သန့မ့ၢ်နီၤ. ဒီးတဲဝဲဒၣ်လၢအဝဲန့ၣ် အဝဲန့ၣ်မ့ၢ်ဝဲဒၣ်အဆိကတၢၢ်တဘျီလၢအဝဲန့ၣ် Democrat မၤနၢၤဝဲဒၣ် Georgia လၢ 28 နံၣ်အတီၢ်ပူၤနီၤ. အဃိသတးန့ၣ် Georgia န့ၣ်မ့ၢ်ဝဲဒၣ် Republican state တဘ့ၣ်ညါနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်အဆိကတၢၢ်တဘျီလၢ Democrat နၢၤဝဲမ့ၢ်နီၤ. ဒီးအဝဲန့ၣ် နမ့ၢ်ကွၢ်စ့ၢ်ကီးဝဲဒၣ်လၢ လါ November 4 သီဖဲန့ၣ်နီၤ အဝဲန့ၣ် ကီၢ်ခိၣ် Donald Trump နီၤ အဝဲမၢစ့ၢ်ကီးဝဲဒၣ်လၢ Michigan နီၤ Michigan အဝဲန့ၣ်ကပတုာ်ဝဲဒၣ်တၢ်ဂံၢ်ဝဲဒၣ်တၢ်ဖးသ့ၣ်မတၤသ့ၣ်မ့ၢ်နီၤ. အဃိသတးန့ၣ် ဘၣ်ဃးဒၣ်လၢ Michigan အီၤဒ်န့ၣ်နီၤ အဝဲသ့ၣ်အီၤဒ်န့ၣ် တဲဝဲဒၣ်လၢ ပတဲတၢ်လၢကီၢ်ခိၣ် Donald Trump ဃ့ထီၣ်တၢ်န့ၣ်မ့ၢ်နီၤ တၢ်အုၣ်ကီၤတအိၣ်ဘၣ်အဃိန့ၣ်နီၤ အဝဲသ့ၣ် အဝဲန့ၣ် အကွီၢ်ဘျီၣ်နီၤ ကီၢ်စဲၣ်စ့ၢ်ကီးအိၣ်ဝဲဒၣ်ဒီး Supreme Court မ့ၢ်နီၤ ကွီၢ်ဘျီၣ်လၢအထီကတၢၢ်န့ၣ် တတူၢ်လိာ်ဝဲဘၣ်. ဒီးမ့ၢ်ကွၢ်လၢ Pennsylvania နီၤ Pennsylvania စ့ၢ်ကီးနီၤ အဝဲန့ၣ်ကီၢ်ခိၣ် Donald Trump လိာ်ကွီၢ်ဝဲ လိာ်ကွီၢ်ဝဲဒီး Pennsylvania အ Supreme Court နီၤ ကွီၢ်ဘျီၣ်လၢအထီကတၢၢ် reject ဝဲဒၣ်အဝဲ campaign argument မ့ၢ်နီၤ ဒ်သိး အတီထီၣ်ဝဲဒၣ်လၢ Pennsylvania ဖဲန့ၣ်န့ၣ်နီၤ ပှၤတပျဲဝဲဒၣ် Republican သ့ၣ်တဖၣ်လၢကလဲၤကွၢ်ဝဲဒၣ်ပှၤဂံၢ်တၢ်ဖးဘၣ်နီၤ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ်န့ၣ်နီၤ တမ့ၢ်ဝဲဒၣ်အမ့ၢ်အတီဘၣ်အဃိန့ၣ်နီၤ ကွီၢ်ဘျီၣ်ဖးဒိၣ်လၢ Pennsylvania ဒၣ်ဝဲ တူၢ်ကွံာ်ဝဲဒၣ်အဝဲအတၢ်လိာ်ကွီၢ်နီၤ. ဒီးလၢ Nevada စ့ၢ်ကီးနီၤ Nevada စ့ၢ်ကီးနီၤ တဲဝဲဒၣ် Donald Trump campaign စ့ၢ်ကီးနီၤ အဝဲန့ၣ် တီထီၣ်ဝဲဒၣ်ကွီၢ်ဘျီၣ်ဖဲန့ၣ်နီၤ ဒီးခီဖျိလၢတၢ်အုၣ်ကီၤတအိၣ်လၢလၢပှဲၤပှဲၤဘၣ်အဃိန့ၣ်နီၤ Nevada အကွီၢ်ဘျီၣ်တဲဝဲဒၣ်လၢ တၢ်တီထီၣ်ဝဲအံၤန့ၣ် တမ့ၢ်ဝဲဒၣ်လၢအဖိးသဲစးဘၣ်. ဘၣ်မနုၤဃိလဲၣ်နီၤ နကလိာ်ကွီၢ်တၢ်န့ၣ် တၢ်အုၣ်ကီၤဘၣ်အိၣ် တၢ်အုၣ်ကီၤမ့ၢ်တအိၣ်ဒီးနလိာ်ကွီၢ်တၢ်တသ့ဘၣ်နီၤ. ဘၣ်သ့ၣ်သ့ၣ်လၢ Facebook Twitter ပူၤန့ၣ် နတဲဒီးယုၢ်လၢပှၤလံၣ်အီၣ်တၢ်ဖးသ့ ဘၣ်ဆၣ်ဒီးနီၤ နကလဲၤထီၣ်လၢကွီၢ်ဘျီၣ်န့ၣ် တၢ်အုၣ်ကီၤဘၣ်အိၣ်နီၤ တၢ်အုၣ်ကီၤမ့ၢ်တအိၣ်န့ၣ်နီၤ စံၣ်ညီၣ်ကွီၢ်ဒၣ်ဝဲ အဝဲန့ၣ် တ process န့ၢ်န case ဘၣ်မ့ၢ်နီၤ. အဃိသတးန့ၣ် ကီၢ်ခိၣ် Donald Trump န့ၣ် အတၢ်ကဲထီၣ်သးဒ် အဝဲတဲဒီးယုၢ်ဝဲဒၣ်လၢ ပှၤလံၣ်အီၣ်တၢ်ဖး ဘၣ်ဆၣ်ဒီး လဲၤလၢ court ဟီဒ်န့ၣ် တၢ်အုၣ်ကီၤတအိၣ်ဘၣ်ဒီး ပှၤတၢၢ်ကွံာ်ဝဲဒၣ်အဝဲန့ၣ် အတၢ်လိာ်ကွီၢ်မ့ၢ်နီၤ. အဃိသတးန့ၣ် တဲဝဲဒၣ်လၢအဝဲန့ၣ် ကီၢ်ခိၣ် Donald Trump အတၢ်ဆၢကတီၢ်အိၣ်ဒံးဝဲဒၣ်တုၤလၢလါ December 8 သီ လၢအဝဲသးလီလိာ်ကွီၢ်မ့ၢ်ဂ့ၤနီၤ တၢ်သ့ၣ်တဖၣ်န့ၣ် အဝဲကမၤဝဲအဂီၢ် တၢ်ဆၢကတီၢ်အိၣ်တ့ၢ်ဒံးဝဲဒၣ်တုၤလၢလါ December 8 သီနီၤ. ဒီးအဝဲ ဒ်တၢ်ဘျၢဟ့ၣ်တၢ်ခွဲးတၢ်ယာ်ဝဲအသိး အဝဲမၤသ့ ဘၣ်ဆၣ်ဒီးတမံၤန့ၣ် တၢ်အုၣ်ကီၤကဘၣ်အိၣ် အဝဲမ့ၢ်ကလိာ်ကွီၢ်တၢ်န့ၣ်နီၤ. ဒီးခဲအံၤန့ၣ်န့ၣ် လီၤဂာ်ဝဲဒၣ်လၢ အဝဲန့ၣ် အဝဲသ့ၣ်ညါဝဲဒၣ်လၢ Joe Biden ကနၢၤလီၤ. ဘၣ်ဆၣ်ဒီး ဘၣ်မနုၤဃိအဝဲအ campaign န့ၣ် စဲးဒုးတၢ်လဲၣ်နီၤ. နမ့ၢ်ထံၣ်ဝဲဒၣ်ကီၢ်ခိၣ် Donald Trump အ supporter သ့ၣ်တဖၣ်န့ၣ်နီၤ အဝဲသ့ၣ်စံးဝဲဒၣ် Donald Trump လၢအမ့ၢ်ဝဲဒၣ်ပှၤတဂၤလၢတဟ့ၣ်ဆိဘၣ်မ့ၢ်နီၤ. အဃိသတးန့ၣ် ဘၣ်ဂ့ၤကမၣ်ဂ့ၤတဟ့ၣ်ဆိဘၣ်. အဃိသတးန့ၣ် အဝဲအဲၣ်ဒိးပျးဝဲဒၣ် ပှၤလၢအ support သ့ၣ်တဖၣ်လၢအဝဲတဟ့ၣ်ဆိဘၣ်မ့ၢ်နီၤ ဒ်န့ၣ်မ့ၢ်နီၤ. အဃိသတးန့ၣ် အဝဲစဲးဒုးဝဲလီၤမ့ၢ်နီၤ စဲးဂဲၤလိာ်ဝဲမ့ၢ်နီၤ. အဃိသတးန့ၣ် လါ December 14 သီဒ်န့ၣ် Congress ကပာ်ဂၢၢ်ပာ်ကျၢၤဝဲလီၤ မတၤဝဲန့ၣ်န့ၢ်ဘၣ်ဝဲဒၣ် electoral vote အါကတၢၢ်လဲၣ်, ဒီးတၢ်ကပာ်ဂၢၢ်ပာ်ကျၢၤဝဲဒၣ်မတၤကထီၣ်ကီၢ်ခိၣ်လဲၣ်, ဒီးတုၤလၢလါ December, sorry, လါ January အသီ 20 အီၤဒ်န့ၣ်နီၤ, ပှၤလၢအနၢၤတဂၤန့ၣ် ကထီၣ်ဝဲဒၣ်ကီၢ်ခိၣ် ဒီးဖဲန့ၣ်န့ၣ် အမဲရကၤကန့ၢ်ဝဲဒၣ်ကီၢ်ခိၣ်အဆၢကတီၢ် အဆိဝဲလဲၣ် ကီၢ်ခိၣ်အသီတဂၤမ့ၢ်နီၤ, ဒီးယကဖးဝဲဒၣ်သုတၢ်အဝဲန့ၣ်တစဲးနီၤ. မ့ၢ်လၢအသံကွၢ်ဒီးယံာ်က့တမၢခံပီၢ်လဲၣ်, သုက့န့ၣ်တန့ၢ်ဘၣ်လၢနီတဘျီလၢၤဘၣ်မ့ၢ်နီၤ. က့တမၢခံပီၢ်န့ၣ် အဝဲန့ၣ် လဲၤဖဲလဲၣ်သ့ၣ်ညါလၢၤဘၣ်, ယဆိကမိၣ်သးလၢအဝဲသ့ၣ်တတဲလၢၤဘၣ် ဘၣ်ဃးလၢ က့တမၢခံပီၢ်န့ၣ် တၢ်မုၢ်လၢ်တအိၣ်လၢၤဘၣ်မ့ၢ်နီၤ. ဒီး ခဲအံၤန့ၣ် ပကဘၣ်အိၣ်ခိးဝဲဒၣ်အကတၢၢ်တမံၤလၢအဝဲန့ၣ် မ့ၢ်ဒ်လဲၣ် တၢ်ဃုထၢဝဲအံၤမ့ၢ်နီၤ, တၢ်ကပာ်ဂၢၢ်ပာ်ကျၢၤက့ၤအဂီၢ်နီၤ. ဒီး ပှၤဟဲ comment လီၤတဲယၤလၢ အတဲဝဲဒၣ်လၢယန့ၢ်ဘၣ်စ့လၢ YouTube ဒီး ယဘျံးကဒံးဘျံးကဒါဒီးနီၤ, တဘျံးကဒံးဘျံးကဒါဘၣ်နီၤ, အဝဲန့ၣ် တၢ်ကစီၣ်တဲအသိးပတဲလီၤနီၤ, အဃိသတးန့ၣ် ယန့ၢ်ဘၣ်စ့န့ၣ် တမ့ၢ်လၢနဟ့ၣ်ယၤဘၣ်, အဃိသတးန့ၣ် တဘၣ်တဲအါဒၣ်တဂ့ၤ ဒီးမတၤတဲဝဲဒၣ်လၢနခံပူၤဃိနီၤ, ပှၤခံပူၤမ့ၢ်ပံာ်န့ၣ် ပှၤအ့ၣ်ဆါကသ့ယဲၢ်နီၤ. အဃိသတးန့ၣ် ယဆၢမုၢ်လၢ်ဝဲဒၣ်လၢ သးပှၢ်လံတယံာ်ဘၣ်ကသ့လီၤနီၤ, အဝဲန့ၣ် ပတဆၢသံဘၣ်မ့ၢ် နာ်က့သ့ၣ် ပအဲၣ်ဒိးထံၣ်ဝဲဒၣ်အမဲရကၤကီၢ်ခိၣ်လၢအသးနံၣ်ကဘီၣ်လီၤတစဲးမ့ၢ်နီၤ, အတဲဒၣ်ကီၢ်ခိၣ်န့ၣ် ပှၤပာ်ပနီၣ်ဝဲဒၣ်အသးနံၣ် 54 နံၣ်ဧါနီၤ, မ့ၢ်ထံၣ်အီၤဒီးပှၤလၢအသးနံၣ် 60 သ့ၣ်ထဲန့ၣ်မ့ၢ်နီၤ, ခဲအံၤန့ၣ် အါတက့ၢ်ကီၢ်အမဲရကၤကီၢ်ခိၣ်န့ၣ် နကွၢ်လၢတၢ်စံၣ်စိၤန့ၣ် အသးပှၢ်လဲၣ်လဲၣ်လီၤမ့ၢ်နီၤ, ဒီးပိာ်မုၣ်နာ်က့န့ၣ် တထံၣ်နီတဂၤဘၣ်, ခဲအံၤန့ၣ် နထံၣ်ဘၣ်ဝဲဒၣ်အဆိကတၢၢ်တဘျီလၢ အဝဲန့ၣ် Joe Biden ဃုထၢထီၣ်ဝဲဒၣ် Kamala Harris လၢကကဲဒၣ်ကီၢ်ခိၣ်မုၣ်ခံဂၤတဂၤနီၤ, အဝဲန့ၣ်နထံၣ်ဘၣ်ဝဲဒၣ်ပိာ်မုၣ်အဆိကတၢၢ်တဘျီလၢအဝဲန့ၣ် ကီၢ်ခိၣ်ဒီးကီၢ်ခိၣ်ခံဂၤလီၢ်လၤပတီၢ်မ့ၢ်နီၤ. Okay, အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်အဝဲန့ၣ်လၢတဟါညါအံၤ, ဒီးသုမ့ၢ်ကဲဝဲဒၣ်ပှၤကွၢ် channel ဆိကတၢၢ်န့ၣ် သးပ့ၤနီၣ် subscribe ဒံး, ဟ့ၣ်ယၤ thumbs up နီၤ, ကွဲးလီၤစ့ၢ်ကီး comment ဒီးပကလဲၤဝဲဒၣ်တၢ်ကစီၣ်အိၣ်တ့ၢ်ဝဲဒၣ်လၢခံကတၢၢ်တခါမ့ၢ်နီၤ, အိၣ်ခိးဒိကနၣ်စ့ၢ်ကီးတက့ၢ်နီၤ, တၢ်ဘျုးကိးဂၤ.